ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ် တၢ်ကစီၣ်ဖိတခါ ခံခါသၢခါန့ၣ်လီၤ. တၢ်ကစီၣ်တၢတၢတခါ ယအဲၣ်ဒိးတဲ ပယီၤမၤန့ၢ်က့ၤဝဲဒၣ် လဲၤခးတီၢ်လၢကျဲဒ်လဲၣ်. ပယီၤမၤန့ၢ်က့ၤဝဲဒၣ် လဲၤခးတီၢ်လၢကျဲဒ်လဲၣ် တၢတၢတခါ. ခံခါတခါန့ၣ် အဝဲသုးက့သၢခဲအံၤန့ၣ် ပယီၤသုးထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ် ဒီးပှၤခးသံအီၤ သံစ့ၢ်ကီးဒၣ်သုးဒ့ခိၣ်န့ၣ်လီၤ. တၢတၢတခါ ဒီးဆူညါတခါန့ၣ် အဝဲယအဲၣ်ဒိးတဲပမီၤအတၢ်ဒုး ဒီးပယီၤအပှၤသ့ၣ်တဖၣ်သံဝဲဒၣ်အသုးရ့ၣ်ခိၣ်တဂၤ ဒီးအသုးရ့ၣ်ခိၣ်ဘၣ်ဒိစ့ၢ်ကီးဝဲဒၣ်တဂၤန့ၣ်လီၤ. တခါ ဒီးဆူညါတခါန့ၣ် အဝဲ NATO ပကတဲလၢ North Atlantic Treaty Organization အသိးအမှံၤလၢအမ့ၢ်ဝဲဒၣ် သုးသ့ၣ်တဖၣ်န့ၣ် အဝဲခဲအံၤန့ၣ် ဒုးဝဲဒၣ် ပကတဲလဲၣ်န့ၣ် ခးလီၤတံၢ်ဝဲဒၣ် Russia အ drone လံ လၢ Poland နိုင်ငံန့ၣ် ဒီးတၢ်ကိးဝဲဒၣ်တၢ်အိၣ်ဖှိၣ်ဂ့ၢ်ဂီၢ်အူတၢ်အိၣ်ဖှိၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် အံၣ်စရ့လးစံးဘၣ်ဝဲဒၣ် Hamas လၢ မ့ၢ်တပာ်လီၤကွံာ်ဘၣ်ဖုးတၢ်စုကဝဲၤသၢဖျၢၣ်န့ၣ် သကခးသဘှံးကွံာ်ဝဲဒၣ်အီၤခဲလၢာ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲတဖၣ် ဒီးတၢ်ကစီၣ်အဂုၤအဂၤစ့ၢ်ကီးကပာ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါ အဝဲန့ၣ်န့ၣ် ဖဲမဟါန့ၣ် ယဟံးန့ၢ်ဝဲဒၣ်တၢ်ကစီၣ်န့ၣ် လၢ Mizzima တၢ်ကစီၣ်အပူၤအ page အပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်လဲၣ်န့ၣ် ပယီၤမၤန့ၢ်က့ၤလံ လဲၤခးတီၢ်လံ. ပယီၤမၤန့ၢ်က့ၤဝဲဒၣ်လဲၤခးတီၢ် လဲၤခးတီၢ်န့ၣ် ပှၤဘၣ်ထီၣ်အီၤအခါန့ၣ် ကီကီခဲခဲ နးနးကီးကီး ဒီးလီၢ်ခံန့ၣ် ပှၤမၤန့ၢ်ဝဲဒၣ်န့ၣ်လီၤ. ဒီးပယီၤမၤန့ၢ်က့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် နမ့ၢ်က့ၤကွၢ်ဖဲ BBC အပူၤန့ၣ် ကွဲးလီၤဝဲဒၣ်လၢအလၢအပှဲၤန့ၣ်ကအိၣ်ဖဲန့ၣ်လီၤ. ခီပညီ အရှါဟးဝံလၢပယီၤမၤန့ၢ်က့ၤဝဲဒၣ် တကူၣ်တကျီဝဲန့ၣ် အဝဲဟဲခီဖျိသးလၢကျဲသၢဘိန့ၣ်လီၤ. ကျဲတၢတဘိန့ၣ် တၢ်မနုၤလဲၣ်န့ၣ် မ့ၢ်ဝဲဒၣ်ထံကီၢ်ဒီဘ့ၣ်အတၢ်ဒုးတၢ်ယၤ, ဒီးမ့ၢ်ဝဲဒၣ်လၢ ပကတဲလၢ စိဝ့ ပှၤခံဂၤတဂၤ မ့ၢ်အီၤလဲၣ်န့ၣ် တၢတဂၤခံဂၤတဂၤ စိဝ့န့ၣ် အဝဲ ဟဲကိးကဲခီပညီန့ၣ် ဟဲရဲၣ်ကျဲၤ ဟဲရဲၣ်ကျဲၤတီခိၣ်ရိၣ်မဲလၢကစၢ်လီၤ. အဃိသတးန့ၣ် မ့ၢ်ဝဲဒၣ် သုးမုၢ်ဒိၣ်အဂံၢ်ဆူၣ်ကတၢၢ် တဖုဒီးပတဲသ့လီၤ. ဘၣ်မနုၤလဲၣ်န့ၣ် ကီၢ်ပယီၤဒီတဘ့ၣ်ခဲအံၤန့ၣ် ပကတဲလၢ ခီပညီ နိုင်ငံတော်အဆင့် ကီၢ်ပယီၤဒီဘ့ၣ်အတၢ်ဒုးတၢ်ယၤအတကွီၣ်လၢ ကီၢ်ဒီဘ့ၣ်န့ၣ် အဝဲတအိၣ်ဘၣ်မ့ၢ်နီၤ. ထီၣ်ဒ်သိးလၢ မြောက်ပိုင်း မ့ၢ်ဂ့ၤ ထီၣ်လၢ ရခိုင် မ့ၢ်ဂ့ၤ ထီၣ်ဖဲလဲၣ်ဖဲလဲၣ်န့ၣ် အပတီၢ်ဒ်သိးလၢအဝဲန့ၣ်န့ၣ် ပကတဲ မြဝတီ တၢ်ဒုးန့ၣ် အပတီၢ်တတုၤဒံးဘၣ်မ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲ ခီပညီန့ၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်န့ၣ် မ့ၢ်သုးမုၢ်ဒိၣ်လၢအဂံၢ်ဆူၣ်ကတၢၢ်လီၤ. မ့ၢ်တဲကီၢ်ပယီၤဒီဘ့ၣ်န့ၣ် ထုးထီၣ်ဝဲဒၣ်ဒ်သိး ကဘီ ခီပညီကလံၤသုးမ့ၢ်ဂ့ၤ ခီၣ်သုးမ့ၢ်ဂ့ၤဒီး စုကဝဲၤဒိၣ်အသုးမ့ၢ်ဂ့ၤသ့ၣ်တဖၣ်န့ၣ် သူဝဲဒၣ် လၢပကတဲလိၣ်လ့ၣ်သ့မ့ၢ်သ့ ကယဲၢ်မ့ၢ်တၢ်လၢအအိၣ်ဒီးန့ၣ် ကွၢ်လၢအဲၣ်ဒိးသူန့ၣ် ပှၤမ့ၢ်ထီၣ်မ့ၢ်န့ၢ်န့ၣ်ဝံၤလီၤ. အဝဲန့ၣ်တၢ်တခါလၢကဘၣ်ကွၢ်ဆၢၣ်မဲာ်ဝဲဒၣ်. ဒီးခံခါတခါန့ၣ် ဘၣ်မနုၤအဃိလဲၣ်န့ၣ် ပှၤ ခီပညီ အီစံယါသုးကျိၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ် တၢ်လီၢ်ဖဲန့ၣ်န့ၣ် တမ့ၢ်လၢပပာ်ဒ့ၣ်ပာ်ကမၣ် PC DKBA ဒီးအဝဲန့ၣ်န့ၣ် ပကတဲဒ်လဲၣ်န့ၣ် BGF သ့ၣ်တဖၣ်ဘၣ်. နာ်က့န့ၣ် ခီဖျိလၢအဝဲန့ၣ် တၢ်ပံဘူကၠိသၢ လၢအအိၣ်ဝဲဒၣ်ခံကထၢ သၢကထၢ လွံၢ်ကထၢ ယဲၢ်ကထၢ နွံကထၢ ဃိးကထၢ အဃိသတးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ခီပညီန့ၣ် မ့ၢ်ဝဲဒၣ်တၢ်တခါလၢအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိဖဲန့ၣ်သ့ၣ်တဖၣ် KNLA KNDO ဒီး PDF သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်စ့ၢ်ကီးတခါန့ၣ်လီၤ. ဒီးဆူညါတခါ သၢခါတခါန့ၣ် တၢ်လၢအကွၢ်ဆၢၣ်မဲာ်ဝဲဒၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်ပယီၤ ပကတဲလဲၣ်န့ၣ် အဝဲန့ၣ်မုၢ်ကျိၤဝဲၤကွာ်လၢအဝဲန့ၣ်ဟးထီၣ်လၢ Asia ပမ့ၢ်တဲတၢ် အရှါဟးဝံၤဘၣ်ဒီး Asia ဒီတဘ့ၣ်သၢ အကျိၤအကျဲအဃိသတးန့ၣ် ပယီၤနာ်က့န့ၣ် တနံၤတနံၤန့ၣ် က့န့ၣ် ပကတဲက့နုာ်လီၤလၢ billion billion အဃိသတးဒီး အဝဲကွၢ်က့ၤလၢတၢ်ကဲဘျုးကဲဖှိၣ်ဒံးအဃိသတးဒီး ထုးထီၣ်လၢာ်ဝဲဒၣ် တၢ်လၢနုာ်လီၤတ့ၢ်သ့ၣ်တဖၣ်မ့ၢ်ဂ့ၤ, ဒီးခါဆူမဲာ်ညါတၢ်ကျဲကအိၣ်ထီၣ်မ့ၢ်ဂ့ၤန့ၣ် ထုးထီၣ်ဝဲဒၣ်ပကတဲလၢ နိုင်ငံတော် အ budget သ့ၣ်တဖၣ်ဒိၣ်ဒိၣ်မုၢ်မုၢ်, ဒီးလၢတၢ်ဂ့ၢ်န့ၣ်အဃိသတးဒီး အဝဲန့ၣ်န့ၣ် ပကတဲပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဝဲဒၣ်တၢ်သၢခါအံၤအဃိသတးဒီး အဝဲန့ၣ်ဘၣ်သုးအခံန့ၣ်လီၤန့ၣ် တ တၢ်လၢဘဲၣ်ဒိတဲ အဝဲတၢ်ကစီၣ်စ့ၢ်ကီးန့ၣ် ကွဲးဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် တခါန့ၣ် ပှၤမ့ၢ်တဲလၢ ပှၤမၤန့ၢ်က့ၤအၡါဝံၤန့ၣ် အိၣ်ဒၣ်လၢပယီၤအတၢ်တဲပယီၤအတၢ်ကွဲးလီၤ. နမ့ၢ်ကွၢ်လၢကဲကီၢ်ကရံၣ်ကြုၢ်တုတဖၣ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီယုၢ်လီၤ. ကဲထီၣ်ဒီယုၢ် ကဲထီၣ်ဒ်အသးဟုၣ်ဟုၣ်လီၤမ့ၢ်နီၤ. ဒီးပယီၤန့ၣ် တချုးလၢအဝဲန့ၣ်လဲၤမၤန့ၢ်က့ၤလဲၤခးတီၢ်န့ၣ် တၢ်ဂ့ၢ်န့ၣ်ဒ်အံၤ, အဝဲန့ၣ် နီၣ်ဂံၢ်တၢထံၣ်န့ၣ် သူဝဲကဘီယူၤသုး ခီပညီလဲၤခးလီၤကရဲဝဲဒၣ်ကစၢၢ်ကလိဝဲ ခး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 ဝံၤ, တုၤလၢခးဝံၤတဘျီဃီန့ၣ် ဆူမဲာ်ညါထံၣ်န့ၣ်မၤမလဲၣ်န့ၣ် အဝဲပျၢ်ဝဲဒၣ် drone, drone လဲၤခးခးခးဒၣ်ဝံၤ, ဒီးဆူမဲာ်ညါတခါန့ၣ် ခးဝဲဒၣ်ကျိဒိၣ်, ခးဝဲဒၣ်ကျိဒိၣ်ဝံၤဒီး အဝဲန့ၣ်ကစၢ်သုးဒီးအသး, ဒီးလၢတၢ်ကစီၣ်အပူၤန့ၣ် ပာ်ဖျါစ့ၢ်ကီးဝဲဒၣ်လၢ အဝဲန့ၣ်န့ၣ် ကလဲၤနာ်က့န့ၣ် ခီဖျိလၢမနုၤဃိလဲၣ်န့ၣ် သူဝဲဒၣ် BGF အဝဲန့ၣ် အတစ့သ့ၣ်တဖၣ် ဒ်သိးလၢအဝဲန့ၣ်န့ၣ် ပကတဲလၢ KNLA, KNDO, PDF ဒီး BGF သ့ၣ်တဖၣ် တၢ်ထံၣ်လိာ်သး တၢ်ထံၣ်ကမၣ်လိာ်သး ခီပညီန့ၣ် ကအိၣ်ထီၣ် ကဘံဘူဒိၣ်ထီၣ် ကဆှၢသၢဒိၣ်ထီၣ်အဂီၢ်န့ၣ် အဝဲမၤဝဲကျဲဘူးဘူးလီၤ. ဒီးလၢအဝဲဖဲလၢအလဲၤထီၣ်ဝဲအခါန့ၣ် တၢ်ကစီၣ်ကွဲးနီၤ, အဝဲန့ၣ်တနီၤနီၤန့ၣ် ကၤဝဲဒၣ်ဒီး BGF ဆ့ကိဆ့ကၤဒီး ဘၣ်သ့ၣ်သ့ၣ်လၢအဝဲန့ၣ်ခီဒီး ပကတဲလၢ ဒ်သိး KNLA မ့ၢ်ဂ့ၤ KNU မ့ၢ်ဂ့ၤ ကျဲၤဝဲဒၣ်ဒ်သိးလၢ ကညီဖီၣ်တၢ်စုကဝဲၤကဒဲကဒဲ ကညီဖိကဒဲကဒဲသုတခးလိာ်အသးဒီးတၢ်ထံၣ်သ့ၣ်တဖၣ်န့ၣ် ပကတဲလၢ မ့ၢ်ခးဒီးကကဲထီၣ်ဝဲဒၣ်တၢ်ထံၣ်ကမူၤကမၣ်ဒီးအဝဲန့ၣ်န့ၣ်ဒီး ကျဲလၢကျဲအါဘိပူၤမး ဒ်သိးပတဲငိၣ်န့ၣ် တၢ်ကွၢ်ဆၢၣ်မဲာ်လၢ ကျဲအါဘိအပူၤဒ်န့ၣ်အဃိသတးဒီး အဝဲန့ၣ်ပယီၤမၤန့ၢ်က့ၤလဲၤခးတီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်န့ၣ် တၢ်ကစီၣ်န့ၣ်ဒ်လဲၣ်န့ၣ် တၢ်ကစီၣ်ဃီန့ၣ် သုးက့သၢခဲအံၤန့ၣ် လီၤဆီဒၣ်တၢ်လၢ အဝဲပရဲအိၣ်ကျီမုၢ်ထီၣ်တပၤ အဝဲန့ၣ်န့ၣ် ထံၣ်ဘၣ်လၢမဟါန့ၣ် ဟဲဝဲဒၣ်ဒီး အသုးကျိၤခိၣ် ဆှၢထီၣ်ဝဲဒၣ်ဒီး drone အကါ သ့ၣ်တဖၣ်န့ၣ်ပာ်ဝဲ, ဒီးလၢမူတပၤစ့ၢ်ကီးန့ၣ် လဲၤဆှၢဝဲဒၣ်လၢအပှၤလၢအိၣ်ဖၠးကျဲတပၤစ့ၢ်ကီးန့ၣ် ပာ်ဝဲဆှၢအါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ဒုးကဲထီၣ်ဝဲန့ၣ်န့ၣ် လၢအကျါန့ၣ် အဝဲအသုးခိၣ် အသုးဒ့ခိၣ်သံဝဲဒၣ်တဂၤန့ၣ်လီၤ. ဒီးအသုးဒ့ခိၣ်သံတဂၤ အသုးရ့ၣ်ခိၣ်သံတဂၤ နာ်က့အီၤန့ၣ် မ့မ့ၢ်လၢ အသုးဒ့ အသုးရ့ၣ်ခိၣ်တဂၤန့ၣ် ပှၤဖဲလဲၣ်မၤသးဒ်လဲၣ် အိၣ်တၢ်လီၢ်ဖဲလဲၣ် ပှၤတကျၢၤဘၣ်မ့ၢ်နီၤ. နာ်က့အီၤန့ၣ် မ့မ့ၢ်လၢအသုးဒ့ခိၣ်တဂၤန့ၣ် ခီဖျိသးနီၣ်လၢ အဝဲန့ၣ်န့ၣ် အတၢ်ဘၣ်ထွဲဘၣ်ဃးဒီးပှၤကညီန့ၣ်အိၣ် အပုၢ်အဝဲၢ်န့ၣ်အိၣ်ဒီး ယတအဲၣ်ဒိးတဲဖျါမံၤအီၤနီၤ. အပုၢ်အဝဲၢ်န့ၣ် အတၢ်စံးအီၤဒ်အံၤ, ဟ့ၣ်လီၤကွံာ်နသး, ဟဲက့ၤမၤသကိးတၢ်ဒီး အဝဲန့ၣ်န့ၣ် ပကတဲ PDF မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤ ဟဲက့ၤမၤသကိးတၢ်, ဒီး KNDO မ့ၢ်ဂ့ၤ ဟဲက့ၤမၤသကိးတၢ်, နာ်က့ဒီးအဝဲဒၣ်ကဲညဲသးန့ၣ် တဟဲက့ၤမၤသကိးတၢ်ဘၣ်, ဒီးအိၣ်ဝဲဒၣ်လၢဝ့ၢ်ပူၤ, ဒီးအဟံၣ်ဖိဃီဖိစ့ၢ်ကီးအိၣ်လၢဝ့ၢ်ပူၤလီၤ. ဒီးတုၤလၢအဝဲန့ၣ်ဟဲက့ၤထီၣ်ဝဲဒၣ်, ဟဲထီၣ်ဝဲဒၣ်တၢ်လီၢ်တၢ်ကျဲဒီး ပှၤခးအီၤဒီးတၢ်ဘၣ်ခိၣ်ဒိသး, တၢ်ဘၣ်ခိၣ်ဒိသးဘျီဒီးလဲၤဝဲန့ၣ်, လဲၤဝဲဘျီန့ၣ် အဝဲ ပကနၢ်ဟူလၢပှၤတဲတၢ်ချၢလီၤမ့ၢ်နီၤ. အဝဲန့ၣ်ဒီးမ့ၢ်ဒၣ်ပှၤတဖု ပှၤတဂၤလၢအနၢ်ဖံလီၤ. ဟဲက့ၤမၤသကိးတၢ်ဒီးကရၢမိၢ်ပှၢ်ဘၣ်, ဟဲက့ၤမၤသကိးတၢ်ဒီး PDF ဘၣ်, ဟဲက့ၤမၤသကိးတၢ်ဒီးသုးမုၢ်ဒိၣ်ဘၣ်. အဃိသတးဒီးလီၢ်ခံဒီးအကစၢ် ပကတဲအထူၣ်စုညါဒီးကစၢ်ယိလီၤ. ပကတဲလဲၣ်န့ၣ် ကၠိတကိးထီမဲာ်, ကၠိတကိးနၤမဲာ်ထီနၤကစၢ်ယိလီၤ. ထူၣ်ဝံအမဲာ်ထီနၤကစၢ်ယိလီၤ. တၢ်အုၣ်အခံအမဲာ်တထီၣ်ဘၣ်ဒီး ခံပူၤဂီၤနၤကစၢ်ဝံဝဲလီၤ. ဒီးတၢ်အုၣ်ထီမဲာ်နၤကစၢ်ယိဝဲလီၤ. ဒီး ပကတဲလၢတၢ်သရိာ်အကဖုဒိၣ်နာ်က့နၤကစၢ်ဝံဝဲလီၤမး. ဒ်န့ၣ်အသိး တၢ်ဃီၤတၢ်နၢၤထီနာ်က့ဒီးကစၢ်ဝံဝဲလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လၢပအဲၣ်ဒိးတဲအီၤတခါ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်မနုၤလဲၣ်န့ၣ် အဝဲတနံၤညါအံၤ တၢ်ကစီၣ် International News ပာ်ဖျါထီၣ်ဝဲဒၣ်တခါ, ခဲအံၤန့ၣ် NATO အပှၤန့ၣ် အဝဲခးဝဲဒၣ် Russia အကဘီယူၤလၢအမၤဝဲဒၣ် ပကတဲ စစ်ရေးပြ ပကတဲ military exercise အမၤသကိးဝဲဒၣ်ဒီး Belarus နီၤ, အဝဲမၤဝဲဒၣ် စစ်ရေးပြ ဒီးအဝဲန့ၣ်န့ၣ် ခီဖျိလၢအဝဲ drone ဒီးပကတဲလဲၣ် အ drone သ့ၣ်တဖၣ်န့ၣ် လဲၤတလၢကွံာ်ဝဲဒၣ် ခီပညီစံမး, ခီပညီန့ၣ်ကီၢ်ဆၢ ပကတဲလၢဘီတလါ လဲၤနုာ်လီၤဝဲဒၣ်လၢဖိလဲၣ် အခီပညီအလ့ၣ်ပၣ်မး, ခီပညီကလံၤအတၢ်အိၣ်အတပၤ, ဒီးဖဲအလဲၤနုာ်လီၤဝဲဒၣ်လၢလ့ၣ်ပၣ်ဒ်န့ၣ်အဃိသတးဒီး အဝဲ NATO န့ၣ် သ့ၣ်ညါဝဲဒၣ်လၢပှၤဒိးဟဲယၤစၢ်အီၤတၢ်လံ, ဒီးအဝဲန့ၣ်ခးလီၤတ့ၢ်ကွံာ်ဝဲ ဒီးတုၤလၢခးလီၤတ့ၢ်ဝဲတဘျီဃီန့ၣ် ခဲအံၤန့ၣ် ပထံၣ်ဘၣ်လၢ NATO န့ၣ် ကိးဝဲဒၣ် emergency meeting မးနီၤ, အဝဲကိးဝဲဒၣ်ဂ့ၢ်ဂီၢ်အူ အတၢ်အိၣ်ဖှိၣ် ပကတဲလၢ ပကဘၣ်မၤဒ်လဲၣ်, ပကဘၣ်ထဲးခၢၣ်ဒ်လဲၣ်, ပကဘၣ်ဒီသဒၢအီၤဒ်လဲၣ်, ပကဘၣ်ကွၢ်ဆၢၣ်မဲာ်ဒီးအဝဲန့ၣ်န့ၣ် ပှၤတဖု ပှၤတကရၢဒ်လဲၣ်န့ၣ် အဝဲခဲအံၤန့ၣ် အိၣ်ဝဲဒၣ်ဂ့ၢ်ဂီၢ်အိၣ်တၢ်အိၣ်ဖှိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပှၤလၢနၢၤဝဲဒၣ် geopolitics မ့ၢ်ဂ့ၤ, နၢၤဝဲဒၣ် politics မ့ၢ်ဂ့ၤ, global politics မ့ၢ်ဂ့ၤန့ၣ် ပာ်ဖျါထီၣ်ဝဲဒၣ် အတၢ်ထံၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ပာ်ဖျါထီၣ်ဝဲဒၣ်တၢ်ထံၣ်ဒ်လဲၣ်န့ၣ် အဝဲခဲအံၤန့ၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် ဘူးထီၣ်ဘူးထီၣ်လံန့ၣ် အဝဲတဲဘၣ်စ့ၢ်ကီးဝဲဒၣ် လၢတၢ်ကစီၣ်အပူၤဒီး ကွဲးပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ခီဖျိလၢဒ်န့ၣ်အသိးန့ၣ် ပကွၢ်က့ၤလၢ ဖဲမဟါတနံၤန့ၣ် အဝဲ ပမၤဝဲဒၣ်ဘၣ်ဃးလၢ BRICS conference, BRICS conference န့ၣ် အဝဲ လၢပှၤကထၢၣ်ဝဲဒၣ် Donald Trump အဂီၢ်, ပှၤကထၢၣ် Donald Trump အဂီၢ်ဒီး တမ့ၢ်ထၢၣ်လၢတၢ်စုကဝဲၤဘၣ်, ထၢၣ်လၢမုၢ်ကျိၤဝဲၤကွာ်ဘၣ်ဆၣ်သနာ်က့န့ၣ် တၢ်လီၤဆီတခါလၢ India ဟီန့ၣ် အဝဲတထီၣ်စ့ၢ်ကီးတၢ်အိၣ်ဖှိၣ်ဘၣ်န့ၣ်လီၤ. ဒီးပထံၣ်ဘၣ်လၢကီၢ်န့ၣ်တဘျုးဘ့ၣ်ညါ အဝဲန့ၣ်ခဲအံၤန့ၣ်လၢ ကမၤဝဲဒၣ် အမဲရကၤ dollar ဒ်သိးအဝဲန့ၣ်န့ၣ် ပကတဲလၢ တၢ်ကကဲထီၣ်ဝဲဒၣ်လၢ စ့အပှ့ၤသုတအိၣ်လၢၤတဂ့ၤ ဒီးပှၤသုတသူလၢၤလၢဟီၣ်ခိၣ်ချၢဒီတဘ့ၣ်ညါတဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်အဖၢန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးမ့မ့ၢ်လၢ Europe တခီပၤဒီး တၢ်ဒုးတၢ်ယၤဒုး ကကဲထီၣ်အဆံးမယွၤ တကဲထီၣ်အဆံးမယွၤန့ၣ် ဒိးသန့ၤအသးလၢ Putin ဒီးအဝဲန့ၣ် NATO ဒီးဒ်သိးထံကီၢ်ဖးဒိၣ်လၢအဝဲန့ၣ်န့ၣ် ခဲအံၤန့ၣ် France, Germany, England သ့ၣ်တဖၣ်လီၤ. အဝဲသ့ၣ်တဖၣ်ဒီး အတၢ်မ့ၢ်တဖိမံၤဒီး မ့ၢ်ကဲထီၣ်ဒီး ပှဲၤထံပှဲၤကီၢ်ဂ့ၤလီၤ. အဝဲန့ၣ်တၢ်တခါလၢပအဲၣ်ဒိးတဲအီၤ ဒီးဒ်န့ၣ်အသိးဆူညါတခါ Hamas န့ၣ် အဝဲခဲအံၤန့ၣ် ပကွၢ်က့ၤလၢ အသံဒီး သံဖးရးလံ, အထံဖိကီၢ်ဖိဒီးသံအကမျၢၢ်ဒီးသံခဲလၢာ်န့ၣ် ပှၤ 60000 ဘျဲၣ်လံ. ဒီးလၢပှၤ 60000 ဘျဲၣ်အမဲာ်ညါန့ၣ် အဝဲခဲအံၤန့ၣ် အံၣ်စရ့လးအသုးခိၣ်ကျၢၢ်မ့ၢ်ဂ့ၤ အကီၢ်ခိၣ်မ့ၢ်ဂ့ၤ စံးစ့ၢ်ကီးဝဲဒၣ်လၢ ဟဲ ခဲဒုးသုကပာ်လီၤတၢ်စုကဝဲၤဧါ, သုတပာ်လီၤဘၣ်, သုမ့ၢ်တပာ်လီၤဒီး ပတဒၢးလီၤ, သုမ့ၢ်တပာ်လီၤဒီး ပသဲးလီၤ. အဘျီဒီး ပကမၤလီၤကရ့ဂီၤဝံၤဒီးတ့အီၣ်ကဒါသီလီၤ. ဒီးဖဲမဟါန့ၣ် အဝဲခးလီၤပဂီၢ်စ့ၢ်ကီးဒီး တၢ်ဖးထီအသီတဖျၢၣ်လံန့ၣ် တၢ်ဂီၤမူပူၤဒီးသုကထံၣ်ဘၣ်လီၤမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်တခါလၢပအဲၣ်ဒိးတဲလီၤ. အဃိသတးန့ၣ်ဒီး အဝဲမ့ၢ်ကပာ်လီၤတၢ်စုကဝဲၤဒီးတပာ်လီၤက့ၤဘၣ်ဒီး လၢတၢ်မဲာ်ညါန့ၣ် အမဲရကၤ အံၣ်စရ့လးန့ၣ် မၤဝဲဒၣ်တထံၣ်တထံၣ်န့ၣ် မၤသးတၢ်န့ၢ်အီၤနီၤ. ဖဲမဟါလါပူၤကွံာ်န့ၣ် အဝဲခးဝဲဒၣ်လၢတၢ်ဟူသံၣ် အခိၣ်အနၢ်န့ၣ် သံဖးအါညါ, ဒီးဝံၤဒီးဖဲမဟါတနံၤန့ၣ် အဝဲ ကယဲၢ်မ့ၢ် ဟါမၢ်အခိၣ်အနၢ်ဟးအိၣ်လၢပှၤထံပှၤကီၢ်န့ၣ် လိၣ်ခါခဲလၢာ်လီၤ. ခဲအံၤန့ၣ် လဲၤခးဒၣ်လၢကၤတၢ် ဒီးခးဝဲဒၣ်ဒုး ကတဲလဲၣ် တၢ်ဟးဂူာ်ဟးဂီၤ တၢ်လီၤမုၢ်လီၤပှီၢ်ဒီဒိၣ်မ့ၢ်နီၤ. အဃိသတးန့ၣ်ဒုး အံၣ်စရ့လးဒုး ဒီးကမၤဝဲဒၣ်ဆံရးလဲၣ်ဒုးသ့ၣ်ညါဘၣ်, နာ်က့ဒီးကမၤဝဲကဟါမၢ်ကတၢၢ်ဆံးယံာ်လဲၣ်ဒုးပတသ့ၣ်ညါဘၣ်. အဃိသတးန့ၣ် မ့ၢ်အီၤလဲၣ် တဲကမၤပျိကလုာ်ဒူၣ်ဖိ, ကမၤပျိကလုာ်ဒူၣ်ဖိဒီးကမၤတဘှံးက့ၤဝဲဒၣ် ပကတဲလၢ တၢ်ပၢၢ်ဆၢဖိလီၤ. တၢ်ပၢၢ်ဆၢဖိနဆိကမိၣ်သးမ့ၢ်အိၣ်လၢကစၢၢ်ခံကလိကျါ အိၣ်လၢသ့ၣ်ပှၢ်ဝၣ်ပှၢ်ကျါ အိၣ်လၢခုဝ့ၢ်ဖိ ဟးအိၣ်တလံဒီး အိၣ်ဆူပှၤထံပှၤကီၢ် ခီန့ၣ်မၤတပျိဘၣ်. ဒီးအဂၤတခါန့ၣ် မ့မ့ၢ်လၢ နဒွးကွၢ်မး အံၣ်စရ့လးမးခးပာ်သံဝဲဒၣ် ဟါမၢ်န့ၣ်အိၣ်လီၤလၢ တၢ်ပျီလံၤပူၤ အိၣ်လီၤလၢမဲးမုၢ်ခိၣ်လီၤဒီး ခးပသံအတီၢ်တုၤခါလၢကဘီယူၤလဲလဲဒီး မၤတၢ်လီၤမၢ်တန့ၢ်ဘၣ်ဒီး အဃိသတးန့ၣ် ဘၣ်ဆိကမိၣ်ယံာ်သနီၤ. အဃိသတးန့ၣ် ပကဲပှၤကညီတၢ်ပၢၢ်ဆၢဖိနာ်က့န့ၣ် မ့ၢ်အီၤလဲၣ်အတၢ်တဲ သးကမၤလီၤပှီၢ်ဝဲဒၣ် ပကတဲကလုာ်ဒူၣ်ဖိအဟီၣ်ကဝီၤ သးကမၤတဘှံးက့ၤဝဲဒၣ် ကလုာ်ဒူၣ်ဖိသ့ၣ်တဖၣ် အတၢ်အိၣ်တၢ်ဆိးအလီၢ်ဒီး မ့ၢ်ဒၣ်တၢ်မံမီၢ်လီၤမး အကဲထီၣ်အသးဒုးကဘၣ်ဒ်ဖးယံာ်မး အရ့ဒိၣ်လီၤလၢပမ့ၢ်ဃူ ပမ့ၢ်နၢ်ပၢၢ်လိာ်သး မ့ၢ်မၤသကိးတၢ် မ့ၢ်လဲၤသကိး မ့ၢ်က့ၤသကိးဒီး အဝဲ တမ့ၢ်တၢ်လၢအမၤလီၤမၢ်ပှၤန့ၣ် ကညီညီဖိဘၣ်. ဒီးတကတီၢ်ဃီဒီး ကမ့ၢ်စ့ၢ်ကီးဝဲဒၣ် ပတၢ်ဘံၣ်တၢ်ဘၢအလီၢ်အိၣ်ဒီဒူၣ်လီၤမး အိၣ်ဒီးလၢၢ်ပူၤ အိၣ်ဒီးလ့ပူၤ အိၣ်ဒီးသ့ၣ်ပှၢ် အိၣ်ဒီးဝၣ်ပှၢ် အိၣ်ဒီးကစၢၢ် အိၣ်ဒီးကလိ အိၣ်ဒီးမူအိၣ်ဒီးသကိးညါန့ၣ်ဒီး ကဲထီၣ်တၢ်ကီတၢ်ခဲလၢအဂီၢ်လီၤမး. တၢ်နဒွးအံၣ်စရ့လးခးနဒၣ်မဲးမုၢ်ခိၣ်လီၤဒီး ခးတပျံၤဝဲနာ်က့ဒၣ် အတၢ်တလီၤမၢ်အိၣ်လီၤလၢတၢ်အကျါလီၤမး မ့ၢ်တဲလိာ်ဟး ဒုးလီၤတၢ်လၢဟံၣ်ကဆိ ကန့ၣ်လီၤမး နာ်က့ဒီးမၤတလီၤပှီၢ်ဘၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲအီၤ တနံၤညါအံၤတဂီၤညါအံၤဒုးကတဲဘၣ်ယပှဲၤသၢနီၤ. အဃိသတးဒီးဆူမဲာ်ညါတဆၢ ကထံၣ်လိာ်ကဒီးဒ်သိး ကတဲ သကိးဒ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်လၢပကဘၣ်ပာ်သူၣ်ပာ်သးအီၤန့ၣ် ဘၣ်မနုၤဃိလၢပှၤတၢ်ပၢၢ်ဆၢဖိန့ၣ် ဘၣ်ဂုၤအခံလၢ အရှါကျဲမုၢ်ခိၣ်လဲၣ်န့ၣ် ပကဘၣ်နၢ်ပၢၢ်တခါလၢ တၢ်ဂ့ၢ်ကီလၢအဝဲကဘၣ်ကွၢ်ဆၢၣ်မဲာ်ဝဲ ဒီးတၢ်ဂံၢ်တၢ်ဘါလၢကဘၣ်ကွၢ်ဆၢၣ်မဲာ်ဝဲန့ၣ် အိၣ်ဝဲဒၣ်သၢခါ, တၢတခါန့ၣ် ကီၢ်ဒီဘ့ၣ်အသုးကျိၤ ဒီးနကဒီသဒၢအဂီၢ်ဒီး အဝဲန့ၣ်ကီတကဲး, တၢ်ခံခါတခါန့ၣ် ခီဖျိလၢ အဝဲန့ၣ်န့ၣ် ပှၤဖီၣ်တၢ်စုကဝဲၤအိၣ်အါဖုအါကရၢဘျီန့ၣ် နတံၤသကိးဖဲလဲၣ် ယတံၤယသကိးဖဲလဲၣ် နသကိးဖဲလဲၣ် ယသကိးဖဲလဲၣ်န့ၣ် နခွဲးအီၤတဘၣ်ခဲလၢာ်လၢၤဘၣ်. ဒီးတၢ်သၢခါတခါန့ၣ် မ့ၢ်ဝဲဒၣ် ကီၢ်အ့ရှါ ဒီတဘ့ၣ်ညါ အမုၢ်ကျိၤဝဲၤကွာ် အတၢ်က့ၤထီၣ်က့ၤလီၤအလီၢ် ဒီးအဝဲန့ၣ်ဟီဒီး ကမၤဝဲဒီးဃံမူဃံသကိးယါန့ၣ် ဒီးယိၤနာ်က့န့ၣ် ထံၣ်လိာ်က့ၤအသးဒီးအဝဲန့ၣ် ကီၢ်ပယီၤခိၣ်နၢ်လၢကအိၣ်ဟီၣ်ကဒါက့ၤဝဲဒၣ် ကျဲဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤ ထံထံဆးဆးလီၤတံၢ်လီၤဆဲးဒီး ပှၤတၢ်ပၢၢ်ဆၢဖိန့ၣ် တၢ်မ့ၢ်တအိၣ်တယၢၤနာ်က့န့ၣ် မၤလၢအဂ့ၤကတၢၢ်န့ၣ် ကွၢ်ဆၢၣ်မဲာ်ဝဲဒၣ်န့ၣ် န့ၢ်ဝဲဒၣ် ပကတဲလဲၣ်န့ၣ် န့ၢ်ဝဲဒၣ် အသီ 500 3 သီယဲၢ် အဃိသတးန့ၣ်ဒုး တမ့ၢ်တၢ်လၢ အဘီတလီၢ်မ့ၢ်နီၤ, တၢ်သူၣ်ဟ့သးဟ့ဒီးကအိၣ်, တၢ်မဲာ်ထံမဲာ်နိဒီးကအိၣ်, တၢ်သူၣ်လီၤဘှံးသးလီၤဘှံးဒီးကအိၣ်, တၢ်ဟီၣ်တၢ်ယၢၤဒီးကအိၣ်, တၢ်ဘၣ်ဒိဘၣ်ထံးဒီးကအိၣ်, ဘၣ်ဆၣ်သနာ်က့န့ၣ် ဒ်ပတဲအသိးန့ၣ် တလိၣ်လၢသးဆံးသးဟးဂီၤဘၣ်, ကီၢ်သူလ့ၤဒီဘ့ၣ်န့ၣ် မြဝတီ န့ၣ် တမ့ၢ်တၢ်ဂ့ၢ်ကီဘၣ်, မ့ၢ်ဒၣ်ဝဲစုမံၤတဘ့ၣ်မး တလီၤစုမံၤတဘ့ၣ်ဘၣ်, လီၤလီၤဆူၣ်တဘိလီၤ. အဃိသတးန့ၣ်ဒီး ပကဘၣ်ဆိကမိၣ်အီၤ, ဘၣ်ပာ်သးလဲၣ်လဲၣ်, KNU ဒုး ပယီၤကတဲသးကမၤလီၤလီၤပှီၢ် တၢ်တၢ် မၤနၢၤပျီလီၤပှၤက့ၤလီၤလၢာ်မး ကျိမးတအိၣ်လၢၤနီၢ်ခိ အဆၢကတီၢ်ဒၣ်လဲာ်န့ၣ် တဲသးက အဝဲ ပကတဲလၢကမၤဟးဂီၤဝဲအဂီၢ်ဒီး ကီကီခဲခဲ, အဃိသတးန့ၣ်ဒီး ခဲအံၤဒုး မ့ၢ်အတဘၣ်ဃးလိာ်ဒ်အသးနီတကဲးဘၣ်မ့ၢ်နီၤ, အဃိသတးန့ၣ် တလိၣ်လၢသးဆံးသးဟးဂီၤ တလိၣ်လၢ သူၣ်လီၤဘှံးသးလီၤတီၤ တလိၣ်လၢ ကပၢၤထီၣ်ကန့ၢ်ကါမ့ၢ်နီၤ, မ့ၢ်ဒၣ်တၢ်လၢတၢ်ဒုးတၢ်ယၤန့ၣ် နဒုးအီၤ ဒီးနကဘၣ်ဆူးကဘၣ်အိၣ်က့ၤ, နနၢၤအီၤဒီး နကဘၣ်အိၣ်က့ၤ, ဒ်သိးပတဲအသိးန့ၣ် ဟီၣ်ခိၣ်တၢ်ဒုးခံဘျီဘျီန့ၣ် ဖုၣ်ခီၣ်တဒၢး အဝဲအမဲရကၤန့ၣ် တုၤလၢထံဖိကီၢ်ဖိတုၤလၢ ပကတဲလဲၣ် အသုးခိၣ်သုးနၢ်တနီၤနီၤန့ၣ် အဲၣ်ဒိးဟ့ၣ်ဆူလံမး, နာ်က့န့ၣ် အဝဲ Roosevelt တဲဝဲဒၣ်လၢပတဘၣ်ဟ့ၣ်အဆူဘၣ်, ပဘၣ်ဒုးလီၤ. ဒီးအဝဲန့ၣ်န့ၣ် ဒ်သိးလၢ ပကတဲလၢ Winston Churchill နာ်က့န့ၣ် အထံဖိကီၢ်ဖိတနီၤနီၤဟ့ၣ်ဆူအီၤ, နတဟ့ၣ်ဆူဒုးပနၢ်လီၤ ကလဲၣ်ပကဘၣ်မး, နာ်က့ဒၣ်တဟ့ၣ်ဆူဘၣ်လီၢ်ခံန့ၣ်မၤနၢၤလီၤ. အဃိသတးန့ၣ် ပှၤကညီဖိနာ်က့န့ၣ် မ့ၢ်ဃူမ့ၢ်ပှိၤဒီးမ့ၢ်မၤသကိးတဂၤလၢလီၢ်ကျဲသနၢၣ် ထံဖိကီၢ်ဖိလၢအလီၢ် ခိၣ်နၢ်လၢအလီၢ် သုးလၢအလီၢ် ပၢၤကီၢ်လၢအလီၢ် ခဲလၢာ်ခဲဆ့န့ၣ် အဝဲဒုးကနၣ်သပှၢ်တၢၢ်လၢ အဝဲန့ၣ်တၢ်မၤနၢၤကတုၤပှၤလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤန့ၣ်တက့ၢ်. တၢ်ဘျုး.